Hello ကိးဂၤဒဲး, တနံၤညါအံၤန့ၣ် October 23 သီလံနီၤ, ယဟဲထီၣ် live စဲးခံတစဲးဖိ, တၢ်မၤအါမးကၢၤအဃိသတးန့ၣ် ဟဲထီၣ် live စဲးခံစဲးဖိနီၤ. တနံၤညါအံၤန့ၣ်နီၤ October ထီၣ်ဝဲဒၣ် 23 သီလံနီၤ, ခဲအံၤသုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးတၢ်ကစီၣ်လၢကဟ့ၣ်ခီဟ့ၣ်နီၤသုခဲအံၤန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် ကီၢ်စူဒၣ်နီၤ, စူဒၣ်အဝဲအၢၣ်လီၤဝဲဒၣ်လၢကမၤဝဲဒၣ်တၢ်ဃူတၢ်ဖိးလၢကီၢ်အံၣ်စရ့လးနီၤ. ဒီးလၢအပူၤကွံာ်တနွံန့ၣ် ယပာ်ဖျါထီၣ်ဝဲဒၣ်တၢ်ကစီၣ်လၢနီၤ စူဒၣ်န့ၣ် ကဘၣ်ဟ့ၣ်ဝဲဒၣ် ကီၢ်အမဲရကၤစ့အီၣ်လီလၢတၢ်ကဲထီၣ်သးလၢအဝဲန့ၣ် ကီၢ်အမဲရကၤမီၤသီရူလၢအဝဲန့ၣ် အကဲဝဲဒၣ် Al Qaeda ဧါ Taliban နီၤ, အဝဲန့ၣ် မၤသံဝဲဒၣ်အမဲရကၤအဝဲန့ၣ် ပဒိၣ်ပှၤမၤတၢ်ဖိသ့ၣ်တဖၣ်မ့ၢ်နီၤ, ဒီးအဝဲသ့ၣ်အၢၣ်လီၤဝဲဒၣ်လၢကဟ့ၣ်လီၤစ့နီၤ. အဃိသတးန့ၣ် ခဲခဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ် deposit လီၤပာ်ဝဲဒၣ်စ့လံမ့ၢ်နီၤ, deposit လီၤပာ်ဝဲဒၣ်စ့လၢအဝဲန့ၣ် 335 ကကွဲၢ်န့ၣ်နီၤ, deposit လီၤပာ်ဝဲလံ. အဃိသတးန့ၣ် ကီၢ်အမဲရကၤထုးထီၣ်ကွံာ်ဝဲဒၣ်အမံၤလၢ အဝဲန့ၣ် blacklist မ့ၢ်နီၤ, ဒ်သိးအမံၤလၢပှၤရဲၣ်လီၤဝဲဒၣ် ထံကီၢ်လၢအဆီၣ်ထွဲဝဲဒၣ် terrorist အကျါန့ၣ် တၢ်ထုးထီၣ်ကွံာ်ဝဲဒၣ်အမံၤမ့ၢ်နီၤ. အဃိသတးန့ၣ် တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, တဲဝဲဒၣ် Sudan and Israel have agreed to normalize relation နီၤ. စူဒၣ်ဒီးအံၣ်စရ့လးန့ၣ်နီၤ အၢၣ်လီၤဝဲဒၣ်နီၤ အဝဲသ့ၣ် သးလီၤပလိာ်ဝဲဒၣ် အၢၣ်လီၤဝဲဒၣ်လၢနီၤ က normalize ဝဲဒၣ် ကမၤဂ့ၤထီၣ်ဝဲဒၣ်တၢ်ရ့လိာ်မ့ၢ်နီၤ, စံးတၢ်န့ၣ် ကမၤဝဲဒၣ်တၢ်ဃူတၢ်ဖိးနီၤ. လၢအပူၤကွံာ်န့ၣ်နီၤ စူဒၣ်န့ၣ်ကဲစ့ၢ်ကီးဝဲဒၣ် Muslim ထံကီၢ်မ့ၢ်နီၤ, ဒီးအဝဲသ့ၣ်ထီဒါဝဲဒၣ်အဝဲန့ၣ် ကီၢ်အံၣ်စရ့လးနီၤ, လၢအဝဲန့ၣ် တၢ်ဒုးကဲထီၣ်ဒၣ်ကီၢ်အံၣ်စရ့လးလၢထံကီၢ်တဘ့ၣ်န့ၣ်နီၤ အဝဲသ့ၣ်တပာ်ပနီၣ်ဝဲဘၣ်. ဒီးနမ့ၢ်ကွၢ်ဝဲဒၣ်တၢ်ကစီၣ်လၢယပာ်လီၤဝဲဒၣ်န့ၣ်နီၤ ယပာ်လီၤဝဲဒၣ်ညီနုၢ်န့ၣ်ထံကီၢ် ဒီးအဝဲန့ၣ် အဝဲသ့ၣ်အနီၣ်တယၢ်ယပာ်လီၤဃုာ်, နမ့ၢ်ကွၢ်ဝဲဒၣ်ထံကီၢ်လၢ Muslim ထံကီၢ်သ့ၣ် အဝဲသ့ၣ်အနီၣ်တယၢ်န့ၣ် အလွဲၢ်ဝဲဒၣ် အလါ အဂီၤ အဝါဒီးအသူမ့ၢ်နီၤ. နမ့ၢ်ကွၢ်ဝဲဒၣ် Muslim ထံကီၢ်ခဲလၢာ်န့ၣ် အနီၣ်တယၢ်လွဲၢ်ကန့ၣ်ခဲလၢာ်လီၤ. အိၣ်ဒၣ်လီၤလၢအနီၣ်တယၢ်အက့ၢ်အဂီၤ လီၤဆီလိာ်သးတစဲးတမှဲၤဖိဒ်န့ၣ်လီၤမ့ၢ်နီၤ. ဒီးတနံၤညါအံၤန့ၣ်နီၤ တဲဝဲဒၣ် ထံကီၢ်ခံဘ့ၣ်အံၤကမၤဝဲဒၣ်တၢ်ဃူတၢ်ဖိးန့ၣ်နီၤ မ့ၢ်မတၤအဝဲန့ၣ် မၤစၢၤလၢတၢ်ခၢၣ်သးလဲၣ်နီၤ ကဲဝဲဒၣ် ကီၢ်အမဲရကၤမ့ၢ်နီၤ. ဒီးကီၢ်အမဲရကၤစံးတၢ်န့ၣ် ကဲဒၣ်ကီၢ်ခိၣ် Donald Trump အပဒိၣ်မ့ၢ်နီၤ. ဒီးတဲဝဲဒၣ်နီၤ ကီၢ်ခိၣ် Donald Trump လၢအဃုဝဲဒၣ် အဒိဃုထၢအသးခံဝီတဝီလၢ November ဝဲအံၤန့ၣ်နီၤ အဝဲတဲဝဲဒၣ်လၢနီၤ သးအဝဲန့ၣ်ကိးဝဲဒၣ် phone လၢ Prime Minister နီၤ Israeli ကီၢ်အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu နီၤ ဒီး Sudan Prime Minister နီၤ Sudan အဝဲန့ၣ်ကိတိာ်ခိၣ်ကျၢၢ် Abdalla Hamdok နီၤ ဘၣ်ဃးဝဲဒၣ်လၢနီၤ အဝဲန့ၣ်ခံဖုအံၤန့ၣ်နီၤ ကမၤဝဲဒၣ်တၢ်ဟံးစုကွၢ်မဲာ်ဒီးတၢ်ဃူတၢ်ဖိးအဂီၢ်နီၤ. ဒီးတဲဒၣ်ခိၣ်နၢ်သ့ၣ်တဖၣ်နီၤ The leaders agreed to the normalization of relations between Sudan and Israel and to end state of belligerence between their nation နီၤ. အဝဲထံကီၢ်ခံဘ့ၣ်အံၤန့ၣ်နီၤ အၢၣ်လီၤဝဲဒၣ်လၢကပတုာ်ဝဲဒၣ်နီၤ အတၢ်အဝဲန့ၣ်သးတလီၤပလိာ်မ့ၢ်ဂ့ၤ တၢ်ဘၣ်ဂံာ်ဂူာ်မ့ၢ်ဂ့ၤ လၢထံကီၢ်ခံဘ့ၣ်အဘၢၣ်စၢၤနီၤ. ဒီးအဝဲသ့ၣ်တဖၣ်န့ၣ်နီၤ ကတူၢ်လိာ်ဝဲဒၣ်နီၤ ခံခီယၢ်ပၤန့ၣ် ကတူၢ်လိာ်ဝဲဒၣ်ကီၢ်အံၣ်စရ့လးဒ်အမ့ၢ်ဒၣ်ထံကီၢ်တဘ့ၣ်နီၤ. ဒီးကီၢ်ခိၣ် Donald Trump တဲဝဲဒၣ်နီၤ Trump added that he expect the Palestinian and other nations နီၤ အတဲဝဲဒၣ်အဝဲဆၢ ပတဲဒ်လဲၣ် အဝဲမုၢ်လၢ်ဝဲလၢ အဝဲန့ၣ် Palestine နီၤ လၢအမ့ၢ်ဒၣ်ဖလ့ၡသးထံကီၢ်နီၤ Palestine ဒီး Saudi Arabia နီၤ ကဲစ့ၢ်ကီး Muslim အထံကီၢ်လၢအထူးတီၤတဘ့ၣ်နီၤ Saudi Arabia သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်ကဟဲက့ၤတူၢ်လိာ်က့ၤဒၣ်ကီၢ်အံၣ်စရ့လးဒ်အမ့ၢ်ဒၣ်ထံကီၢ်တဘ့ၣ်နီၤ. ဒီးအတဲဝဲဒၣ် Sudan ကမၤဝဲဒၣ်တၢ်ဃူတၢ်ဖိးလၢကီၢ်အံၣ်စရ့လးန့ၣ်နီၤ ကဲဝဲဒၣ် ထံကီၢ်သၢဘ့ၣ်တဘ့ၣ်မ့ၢ်နီၤ သၢဘ့ၣ်တဘ့ၣ်လၢအကမၤဝဲဒၣ်တၢ်ဃူတၢ်ဖိးနီၤ ကီၢ်ခိၣ် Donald Trump တဲဝဲဒၣ်နီၤ. ဒီး Sudan အပဒိၣ်နီၤ လၢအမ့ၢ်ဒၣ် Khartoum န့ၣ်နီၤ အဝဲသ့ၣ်တဖၣ်န့ၣ်နီၤ deposit လီၤပာ်ဝဲဒၣ်စ့လၢကဘၣ်ဟ့ၣ်လီၤဝဲဒၣ်ကီၢ်အမဲရကၤနီၤ လီၤဆီဒၣ်တၢ်ပဒိၣ်အပှၤမၤတၢ်ဖိလၢအသံဝဲဒၣ်လၢ အဝဲန့ၣ် မီၤသီရူလၢကီၢ်အၤဖရံကၤအပူၤနီၤ လၢပှၤမၤပျီမၤဂီၤတၢ်ဖိဟဲနုာ်လီၤခးအဝဲသ့ၣ်နီၤ. ဒီးဘၣ်မနုၤဃိအဝဲသ့ၣ်ဘၣ် Sudan ဘၣ်ဟ့ၣ်လီၤစ့လဲၣ်န့ၣ် Sudan အပဒိၣ်နီၤ အ president အကီၢ်ခိၣ်လၢအပူၤကွံာ်တဂၤန့ၣ်နီၤ အမ့ၢ်ဝဲဒၣ်ပှၤဖီၣ်ပျံၤဒီး ဟ့ၣ်မၤစၢၤဝဲဒၣ် ဆီၣ်ထွဲဝဲဒၣ်နီၤ ပှၤလၢအမၤပျီမၤဂီၤဒၣ် terrorist သ့ၣ်တဖၣ်အဃိသတးန့ၣ်မ့ၢ်နီၤ တၢ်သွံၣ်တပူၤဝဲဒၣ် Sudan အခိၣ်ဘၣ်အဃိသတးန့ၣ်မ့ၢ်နီၤ စးထီၣ်လၢဖဲန့ၣ်လံၤလံၤန့ၣ်နီၤ အဝဲန့ၣ် ကီၢ်အမဲရကၤဖၢလီၤဝဲဒၣ် Sudan အမံၤလၢ ထံကီၢ်လၢအဆီၣ်ထွဲဝဲဒၣ် terrorist အကျါမ့ၢ်နီၤ. အဃိသတးန့ၣ်ခဲအံၤန့ၣ်နီၤ တဲဝဲဒၣ်အဝဲသ့ၣ်က့ၤဟ့ၣ်လီၤက့ၤစ့အဃိသတးန့ၣ်နီၤ ဝံၤန့ၣ်နီၤ ဒ်အတဲဝဲအသိးန့ၣ် ကမၤစ့ၢ်ကီးဝဲဒၣ်တၢ်ဃူတၢ်ဖိးလၢအံၣ်စရ့လးနီၤ ဒ်သိးဘၣ်ဃးလၢမုၢ်ကျိၤဝဲၤကွာ်မ့ၢ်ဂ့ၤ ထံဒိၣ်ကီၢ်လဲၢ်အတၢ်ဆီၣ်ထွဲသ့ၣ်တဖၣ်မ့ၢ်ဂ့ၤ ကဂ့ၤထီၣ်အဂီၢ်နီၤ. ဒီးလၢအဝဲန့ၣ်အပူၤကွံာ်တလါခံလါအပူၤန့ၣ်နီၤ ထံကီၢ်လၢအဖီၣ်လိာ်စုဒီးအံၣ်စရ့လးန့ၣ်မ့ၢ်ဝဲဒၣ် United Arab Emirates နီၤ UAE လၢအမ့ၢ်ဝဲဒၣ် မူးစလ့ၣ်အထံကီၢ်ထူးတီၤတဘ့ၣ်စ့ၢ်ကီးနီၤ. မ့ၢ်အကဲဝဲဒၣ် good news မ့ၢ်နီၤ. ဘၣ်မနုၤဃိလဲၣ် လၢမုၢ်ထီၣ်တၢ်ခၢၣ်သးဖဲန့ၣ် တၢ်ဘံၣ်သဘံၣ်သဘုၣ်န့ၣ် အိၣ်ဝဲဒၣ်လၢ decade နီၤ လၢအနံၣ်လၢအဆံလံမ့ၢ်နီၤ. ဒီးထံကီၢ်အဂၤတဘ့ၣ်လၢအဖီၣ်လိာ်စုဒီးအဝဲန့ၣ် အံၣ်စရ့လးန့ၣ် မ့ၢ်စ့ၢ်ကီးဝဲဒၣ် Bahrain ဧါ လၢအကဲဝဲဒၣ်ကီၢ် အဝဲန့ၣ် မူးစလ့ၣ်အထံကီၢ်အဂၤတဘ့ၣ်နီၤ. ဒီးတဲဝဲဒၣ် UAE နီၤ United Arab Emirates န့ၣ်နီၤ welcome နီၤ ကွဲးမုာ်ဝဲဒၣ် အံၣ်စရ့လး Sudan အဝဲန့ၣ်တၢ်ဖီၣ်လိာ်စုဝဲအံၤနီၤ တူၢ်လိာ်ဝဲဒၣ်နီၤ တူၢ်လိာ်သးခုတူၢ်လိာ်ဝဲဒၣ်နီၤ. ဒီးတဲဒၣ် an important step to boost security and prosperity in the region နီၤ. ကဲဝဲဒၣ်မ့ၢ်ဒၣ်တၢ်ရ့ဒိၣ်တခါလၢနီၤ ကမၤဂ့ၤထီၣ်ဝဲဒၣ်နီၤ security တၢ်ဘံၣ်တၢ်ဘၢလၢလီၢ်ကဝီၤဖဲန့ၣ် ဒီး prosperity တၢ်လဲၤထီၣ်လဲၤထီဒ်သိးအဝဲန့ၣ် မုၢ်ကျိၤဝဲၤကွာ်လဲၤထီၣ်လဲၤထီဒီးတၢ်အီၣ်ကူအီပှဲၤသ့ၣ်တဖၣ်နီၤ. ဒီး Sudan foreign minister န့ၣ်နီၤ တဲဒၣ်လၢ Friday နံၤအံၤန့ၣ်နီၤ အဝဲသ့ၣ်တဲဒၣ်လၢနီၤ normalize ဝဲဒၣ်တၢ်ဖီၣ်လိာ်စုလၢအဝဲန့ၣ် အံၣ်စရ့လးန့ၣ်နီၤ ဒိးသန့ၤထီၣ်သးလၢ အဝဲသ့ၣ်အ council မ့ၢ်နီၤ အဝဲသ့ၣ်အပဒိၣ် council legislative ပၢပြးအဝဲန့ၣ် council အတၢ်ပျဲအဖီခိၣ်မ့ၢ်နီၤ. ဒီးတဲဒၣ် agreement on normalization with Israel will be decided after completing of the constitutional institution through the formation of the legislative council နီၤ. အဝဲန့ၣ် Omar Gamieldien တဲပျးဝဲဒၣ် TV တၢ်ကစီၣ်နီၤ. တဲဒၣ်လၢအဝဲသ့ၣ်ကမၤဝဲဒၣ်တၢ်ဟံးလိာ်စုလၢအံၣ်စရ့လးအဂီၢ်န့ၣ်နီၤ အဝဲသ့ၣ်ထံလီၢ်ကီၢ်ပူၤန့ၣ် ကဘၣ်ဒုးအိၣ်ထီၣ်ဆိဝဲဒၣ် constitutional နီၤ သဲစးတၢ်ဘျၢခိၣ်သ့ၣ်နီၤ အကရၢမ့ၢ်နီၤ legislative council မ့ၢ်နီၤ ဆိမ့ၢ်ဝံၤမးန့ၣ်နီၤ ကမၤဝဲဒၣ်တၢ်ဃူတၢ်ဖိးဒီးအံၣ်စရ့လး ဘၣ်မနုၤဃိလဲၣ်န့ၣ်နီၤ စးထီၣ်ဝဲဒၣ်လၢ 2019 လံၤလံၤန့ၣ်နီၤ သုးမီၤစိရိၤနီၤ အကဲဝဲဒၣ်သုးခိၣ်ဒိၣ်လီၢ်လံၤလၢအဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤန့ၣ် တၢ်ထုးလီၤကွံာ်အီၤ ဒီးကီၢ်ခိၣ်အသီတဂၤလၢအဝဲန့ၣ်ထီၣ်ဝဲ prime minister မ့ၢ်နီၤ ကိတိာ်ခိၣ်ကျၢၢ်အသီတဂၤ ထီၣ်ဝဲဒၣ်အဝဲန့ၣ် ထီၣ်ပၢက့ၤဝဲဒၣ် Sudan မ့ၢ်နီၤ. အဃိသတးန့ၣ် အဝဲသ့ၣ်ကဘၣ်က့ၤသူၣ်ထီၣ်က့ၤဝဲဒၣ်တၢ်ပၢတၢ်ပြးသ့ၣ်ဒီးသဲစးခိၣ်သ့ၣ်သ့ၣ်လၢအခီၣ်ထံးမ့ၢ်နီၤ. ဒီး တဲဝဲဒၣ်မ့ၢ်နီၤ Sudan န့ၣ်မ့ၢ်နီၤ Sudan န့ၣ် အဝဲပၢသကိးတၢ်ဒီးအဝဲန့ၣ် military officer and civilian နီၤ အဝဲန့ၣ်သုးခိၣ်နၢ်သ့ၣ်တဖၣ်ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ စးထီၣ်ဝဲဒၣ်လၢ 2019 လံၤလံၤ တချုး စးထီၣ်ဝဲဒၣ်လၢ Omar al-Bashir ဟံးန့ၢ်စိကမီၤဒီးတုၤလီၤလၢ 2019 လံၤလံၤနီၤ. အဃိသတးန့ၣ် အတၢ်န့ၣ် ဘူးကလီၤဂာ်ဒ်သိးကီၢ်ပယီၤတၢ်ပၢတၢ်ပြးအီၤနီၤ အိၣ်ဝဲဒၣ်ပတဲတၢ်လဲၣ်ပဒိၣ် ဘျီဒ်န့ၣ်သုးပဒိၣ်ဒ်န့ၣ်မ့ၢ်နီၤ ဖီၣ်လိာ်စုမ့ၢ်နီၤ. အဃိသတးန့ၣ် အဝဲသ့ၣ်ကက့ၤ ဆိကမိၣ်ကက့ၤဆီတလဲက့ၤဝဲအထံကီၢ်လၢကလဲၤအါတက့ၢ်လၢ democracy ခီပၤလၢ ကမၤ ကမ့ၢ်ဝဲဒၣ်ထဲလီၤလၢပၢပြးနီၤ တပာ်ဃုာ်လၢသုးတဖၣ် သုးသ့ၣ်တဖၣ်ပၢတၢ်ဒ်န့ၣ်ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ကဘၣ်က့ၤဒုးအိၣ်ထီၣ်က့ၤဝဲဒၣ်သဲစးခိၣ်သ့ၣ်လၢခီၣ်ထံးမ့ၢ်နီၤ. အဃိသတးန့ၣ် ဘၣ်ဃးဝဲဒၣ်လၢ ကီၢ်စူၤဒၣ် ဒီးအဝဲန့ၣ် အံၣ်စရ့လးကမၤဝဲဒၣ်တၢ်ဃူတၢ်ဖိးဝဲအံၤန့ၣ်နီၤ Palestine နီၤ ထံၣ်ဝဲဒၣ်ဒ်လဲၣ်နီၤ. Palestine သ့ၣ်တဖၣ်န့ၣ်နီၤ စးထီၣ်ဝဲဒၣ်လၢအဝဲန့ၣ် 2020 နံၣ်ထီၣ်တဝာ်န့ၣ်နီၤ UAE အဝဲန့ၣ်လၢအမ့ၢ်ဒၣ်ဘီမုၢ်ဖးဒိၣ်တဘ့ၣ်လၢ အအိၣ်လၢအဝဲသ့ၣ်အပူၤ က့ၤမၤသကိးတၢ်ဒီးအံၣ်စရ့လး ဒီး Bahrain လၢအကဲစ့ၢ်ကီးဝဲဒၣ် မူးစလ့ၣ်ထံကီၢ်တဘ့ၣ်နီၤ က့ၤမၤသကိးတၢ်ဒီးအံၣ်စရ့လးန့ၣ် လၢအဝဲသ့ၣ်အဂီၢ်န့ၣ် လီၤဂာ်ဝဲဒၣ်ဒ်သိး ပှၤဆဲး လီၤဂာ်ဝဲဒၣ်ဒ်သိး အသကိးဆဲးက့ၤဝဲဒၣ်ဘီလၢအချၢမ့ၢ်နီၤ အဝဲသ့ၣ်တဲဒၣ်ဒ်န့ၣ်မ့ၢ်နီၤ တဲဝဲဒၣ် Palestine Liberation Organization မ့ၢ်နီၤ Palestine တၢ်ထူၣ်ဖျဲးကရၢလၢအမ့ၢ်ဒၣ် PLO မ့ၢ်နီၤ အပှၤဘၣ်မူဘၣ်ဒါလၢအမ့ၢ်ဒၣ် Wasel Abu Yusuf မ့ၢ်နီၤ အတဲဝဲဒၣ်နီၤ စူၤဒၣ်တၢ်ဆၢတဲာ်လၢကဖီၣ်လိာ်စုဝဲဒၣ်လၢအံၣ်စရ့လးဝဲအံၤန့ၣ်နီၤ မ့ၢ်ဒၣ် new stab in the back နီၤ တဲဒၣ်တၢ်လီၤဂာ်ဝဲဒၣ်ဒ်သိးပှၤဆဲးဝဲဒၣ်အဝဲသ့ၣ်အချၢမ့ၢ်နီၤ. ဘၣ်မနုၤဃိလဲၣ်နီၤ ခီၣ်ထံးန့ၣ် အဝဲ ထံကီၢ်သ့ၣ်တဖၣ်န့ၣ် ကဲဝဲဒၣ်မူးစလ့ၣ်ထံကီၢ်ဒီးအဝဲသ့ၣ်တဖၣ်န့ၣ် ဆီၣ်ထွဲဒၣ် Palestine ဒီးထီဒါဝဲဒၣ်အံၣ်စရ့လး ဒီးခဲအံၤန့ၣ် ထံကီၢ်သ့ၣ်တဖၣ်က့ၤနုာ်လၢအံၣ်စရ့လးအကျါဒီး အဝဲန့ၣ်လီၤဂာ်ဝဲ မ့ၢ်က့ၤနုာ်လၢအံၣ်စရ့လးအကျါန့ၣ် လီၤဂာ်ဝဲဒၣ်လၢအထီဒါက့ၤဒၣ် Palestine လီၤမ့ၢ်နီၤ. အဃိသတးန့ၣ် လီၤဂာ်ဝဲဒၣ်ဒ်သိး သစ္စာဖောက် Palestine ဒ်တူၢ်ဘၣ်လၢပှၤတဖၣ်န့ၣ် သစ္စာဖောက် မ့ၢ်နီၤ, ကန့ၣ်အပိစါမ့ၢ်နီၤ. ဒီးအဝဲန့ၣ် Sudan န့ၣ်နီၤ အဝဲသ့ၣ် က join ဝဲဒၣ်ဒီးအံၣ်စရ့လးန့ၣ်မ့ၢ်နီၤ, ဘၣ်ဃးဝဲဒၣ်လၢအံၣ်စရ့လးန့ၣ်နီၤ Palestine သ့ၣ်တဖၣ်ပှံထီၣ်တၢ်နီၤ. ဒီးအဝဲတဲဝဲဒၣ်နီၤ မ့မ့ၢ်ဝဲဒၣ်လၢ UAE ဒီး Bahrain ထံကီၢ်သ့ၣ်တဖၣ်အီၤဒ်န့ၣ်နီၤ အတဲဝဲဒၣ်လၢအဝဲသ့ၣ်အီၤဒ်န့ၣ် တူၢ်လိာ်ဝဲဒၣ်နီၤ တၢ်ဟံးစုကွၢ်မဲာ်ဝဲအံၤနီၤ. ဒီးကစးထီၣ်ဝဲဒၣ်လၢ ကစးထီၣ်မၤဝဲဒၣ် deal ဝဲအံၤနီၤ ဒ်သိးတၢ်မုာ်တၢ်ခုၣ်ဝဲအံၤအီၤဒ်န့ၣ်နီၤ ကဘၣ်အိၣ်ခိးဝဲဒၣ်တုၤဝဲဒၣ်လၢ Sudan ထံကီၢ်ဒုးအိၣ်ထီၣ်ဝဲဒၣ်သဲစးခိၣ်သ့ၣ်မ့ၢ်နီၤ. အဃိသတးန့ၣ် တနံၤညါအံၤဒ်န့ၣ်နီၤ ကီၢ်ခိၣ် Donald Trump ပဒိၣ်အီၤဒ်န့ၣ်နီၤ အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ်လၢအံၣ်စရ့လးဒီး Arab ဘီမုၢ်သ့ၣ်တဖၣ်မ့ၢ်နီၤ က normalize နီၤ ကဟံးလိာ်ဝဲဒၣ်စုအဂီၢ်နီၤ. ဒီးအဝဲအံၤန့ၣ် ကဲထီၣ်ဒၣ်တၢ်ဆီၣ်ထွဲလၢအဝဲန့ၣ် ကီၢ်ခိၣ် Donald Trump ဒီးအဝဲန့ၣ် Palestine ကီၢ်ခိၣ် Donald Trump ဒီးအဝဲန့ၣ် ပှၤလၢအဆီၣ်ထွဲအီၤသ့ၣ်တဖၣ်လၢအမ့ၢ်ဒၣ်ဒ်သိးခရံာ်ဖိနီၤ Evangelical ခရံာ်ဖိသ့ၣ်တဖၣ်နီၤ လၢတၢ်ဃုထၢတဘျီညါအံၤမ့ၢ်နီၤ. အဃိသတးန့ၣ် နမ့ၢ်ကွၢ်န့ၣ် နမ့ၢ်ကွၢ်တမံၤန့ၣ် ကီၢ်ခိၣ် Donald Trump အစုပူၤန့ၣ် အဝဲမၤဝဲဒၣ်တၢ်ဃူတၢ်ဖိးလၢအံၣ်စရ့လးထံကီၢ်အဂီၢ်န့ၣ် ခံဘ့ၣ်သၢဘ့ၣ်ညါလံမ့ၢ်နီၤ, အဝဲဒၣ် UAE, Bahrain ဒီးခဲအံၤန့ၣ် Sudan မ့ၢ်နီၤ. အဃိသတးန့ၣ် ပမ့ၢ်ဘၣ်တဲန့ၣ် ကီၢ်ခိၣ် Donald Trump မၤဝဲဒၣ်တၢ်ဂ့ၤတခါက့မ့ၢ်နီၤ. ဒီးတနံၤညါအံၤန့ၣ်နီၤ အဝဲန့ၣ် ကီၢ်ခိၣ် Donald Trump ကတိၤလၢ Oval Office မ့ၢ်နီၤ, ဒီးအသံကွၢ်ဝဲဒၣ် Netanyahu နီၤ, Netanyahu န့ၣ် အကဲဝဲဒၣ် အံၣ်စရ့လးအခိၣ်တီခိၣ်ကျၢၢ်နီၤ, ဒီးအဝဲကတိၤသကိးလိာ်သးတၢ်လၢ phone မ့ၢ်နီၤ, ဘျီဒ်န့ၣ် အတဲဝဲဒၣ်လၢ Joe Biden မ့ၢ်ကဲဘၣ်ဖုးဝဲဒၣ်လၢကီၢ်ခိၣ်န့ၣ် တမ့ၢ်လၢအက ပတဲတၢ်လဲၣ် အကမၤတၢ်န့ၣ်ထဲသိးအဝဲမၤဒ်အံၤဘၣ်မ့ၢ်နီၤ. ဒီးမ့မ့ၢ်ဝဲဒၣ်လၢ Netanyahu အီၤဒ်န့ၣ် တဲဆၢအီၤနီၤ, one thing မ့ၢ်နီၤ I can tell you is we appreciate the help for peace from anyone in America နီၤ. မ့မ့ၢ်ဝဲဒၣ်လၢအံၣ်စရ့လးအခိၣ်တီခိၣ်ကျၢၢ်အီၤဒ်န့ၣ် တဲပျးက့ၤဝဲဒၣ်လၢနီၤ တၢ်တမံၤလၢသးတဲသ့န့ၣ်မ့ၢ်နီၤ, သးအဝဲန့ၣ်စံးဘျုးဝဲဒၣ်နီၤ, ကီၢ်အမဲရကၤတၢ်မၤစၢၤမ့ၢ်နီၤ, ပှၤတဂၤဂၤဂ့ၤမ့ၢ်နီၤ, အဝဲအဲၣ်ဒိးစံးဝဲဒၣ်န့ၣ် တဂၤဂၤဂ့ၤနီၤ, ကီၢ်ခိၣ် Donald Trump မတၤဂၤဂၤဂ့ၤလၢအပၢတၢ်အံၤ အကဲဝဲဒၣ်အဝဲသ့ၣ်မၤစၢၤန့ၣ်နီၤ, ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢအဝဲသ့ၣ်အဂီၢ်ဖးဒိၣ်မ့ၢ်နီၤ. ဒီး ယဆိကမိၣ်သးမ့မ့ၢ်ဒၣ်အံၣ်စရ့လးအဝဲန့ၣ် အခိၣ်တီခိၣ်ကျၢၢ်ဒ်န့ၣ် အဝဲကွၢ်ကၠိတၢ်လၢခါဆူညါမ့ၢ်နီၤ, ဘၣ်မနုၤဃိလဲၣ်နီၤ, ခဲခဲအံၤန့ၣ် ကီၢ်ခိၣ် Donald Trump ပၢတၢ်မ့ၢ်ဧါနီၤ, ဒီး ဘၣ်သ့ၣ်သ့ၣ် အဝဲကနၢၤတၢ်ဃုထၢနီၤ, ဘၣ်သ့ၣ်သ့ၣ် ဒီးအဝဲကစဲးပၢတၢ်လွံၢ်နံၣ်အဒိမ့ၢ်နီၤ, မ့ၢ်နၢၤဘၣ်. ဘၣ်ဆၣ်ဒီးဆူညါန့ၣ် ကီၢ်ခိၣ်မတၤမတၤကထီၣ်လၢ Democrat ပၣ်န့ၣ် ကအိၣ်ဒံးအဃိသတးန့ၣ် လၢအံၣ်စရ့လးတပၤမ့ၢ်တဲဒၣ်လၢ ကီၢ်ခိၣ် Donald Trump မၤဂ့ၤခဲလၢာ်တဂၤလီၤန့ၣ် လၢခံလၢခံန့ၣ် ခိၣ်နၢ်မ့ၢ်ထီၣ်ဆူညါန့ၣ်နီၤ, ဘၣ်သ့ၣ်သ့ၣ်ပှၤတမၤဃုာ်လၢၤဘၣ်အဃိသတးန့ၣ် အဝဲအီၤဒ်န့ၣ်ထံၣ်တၢ်လၢအယံာ်တစဲးဒီးတဲဒၣ်မ့ၢ် လၢကီၢ်အမဲရကၤန့ၣ် မတၤမတၤမၤစၢၤဂ့ၤမ့ၢ်နီၤ, ကီၢ်အမဲရကၤတၢ်မၤစၢၤန့ၣ် ကဲဝဲဒၣ်အဝဲစံးဘျုးစံးဖှိၣ်လီၤမ့ၢ်နီၤ, တမ့ၢ်လၢကဘၣ်မ့ၢ်ထဲ Donald Trump ဘၣ်ဒီး တမ့ၢ်ထဲလၢပှၤဂၤဘၣ်. ဒ်လဲၣ်ဂ့ၤသ့ၣ်နီၤ Donald Trump အဝဲန့ၣ်မၤစၢၤဖးဒိၣ်ညါက့မ့ၢ်နီၤ, မ့ၢ်ဘၣ်တဲန့ၣ်မ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ် Sudan ဒီးအဝဲန့ၣ် Sudan ဒီး Israel normalization နီၤ, ဒီးကီၢ်ခိၣ် Donald Trump ကွဲးဝဲဒၣ်လၢ Twitter page ပူၤဒ်လဲၣ်နီၤ, တဲဝဲဒၣ် huge win today for the United States and for peace in the world နီၤ, တဲဒၣ် တနံၤညါအံၤန့ၣ်နီၤ တၢ်မၤနၢၤဖးဒိၣ်တခါလၢကီၢ်အမဲရကၤ ဒီးတၢ်ဃူတၢ်ဖိးလၢဟီၣ်ခိၣ်ချၢနီၤ, Sudan has agreed to a peace and normalization agreement with Israel နီၤ, တဲဝဲဒၣ်လၢ Sudan အၢၣ်လီၤတူၢ်လိာ်ဝဲဒၣ်လၢတၢ်မုာ်တၢ်ခုၣ် ဒီးတၢ်ဖီၣ်လိာ်စုဒီးအဝဲန့ၣ် Israel နီၤ, ဒီးတဲဝဲဒၣ် with the United Arab Emirates and Bahrain, that's three Arab countries to have done so in only a matter of weeks. More will follow နီၤ, ဒီးအဝဲတဲဝဲဒၣ်နီၤ ပာ်ဃုာ်ဝဲဒၣ်ဒီးအဝဲန့ၣ် United Arab Emirates, Bahrain ဒီးအဝဲန့ၣ် Sudan နီၤ, ကဲဒၣ်ထံကီၢ်သၢဘ့ၣ်မ့ၢ်နီၤ, မၤတၢ်ဃူတၢ်ဖိးန့ၣ်လၢနွံသ့ၣ်တဖၣ်ပူၤလီၤ. အဃိသတးန့ၣ် ဆူညါန့ၣ်ကဟဲဒ်နီၤ, အဝဲကွဲးဝဲဒၣ်ဒ်န့ၣ်နီၤ. ဆိကမိၣ်အဝဲကြၢးပာ်ကဖၢလၢအသးစ့ၢ်ကီးမ့ၢ်နီၤ, လၢအဝဲမၤတၢ်ကဲထီၣ်လိၣ်ထီၣ်ဝဲအံၤမ့ၢ်နီၤ. ဒီးအဝဲန့ၣ်ဘၣ်ဃးဝဲဒၣ်လၢ Al Qaeda နီၤ, Al Qaeda ဟဲနုာ်လီၤဒုးဝဲဒၣ် US Embassy လၢ Kenya ဒီး Tanzania လၢ 1998 ဖဲန့ၣ်န့ၣ်နီၤ, အဝဲန့ၣ် စူဒၣ်အပဒိၣ်လၢအလီၢ်လံၤတဖုန့ၣ် ကဲဒၣ်ပှၤဖီၣ်ပျံၤလၢ ပှၤဖီၣ်ပျံၤတမ့ၢ် ပှၤဆီၣ်ထွဲတၢ်မ့ၢ်နီၤ. အဃိသတးန့ၣ် အဝဲသ့ၣ်အီၤဒ်န့ၣ်နီၤ deposit လီၤပာ်ဝဲဒၣ်စ့လံနီၤ, deposit လီၤပာ်ဝဲဒၣ်စ့နီၤ. မ့ၢ်တ deposit လီၤပာ်စ့ဒီး ပှၤတထုးကွံာ်အမံၤလၢအဝဲန့ၣ် အ support ဝဲဒၣ် terrorist အကျါဘၣ်မ့ၢ်နီၤ. အဃိသတးန့ၣ် အဝဲအံၤန့ၣ် ကဲဝဲဒၣ်ခီၣ်ခါတၢတခါလၢစူဒၣ်သ့ၣ်အဂီၢ် အဆိကတၢၢ်န့ၣ် အဝဲသ့ၣ်အမံၤအသးကဂ့ၤထီၣ်, ဒီးခံမံၤတမံၤန့ၣ်နီၤ ထံဂုၤကီၢ်ဂၤသ့ၣ်တဖၣ်ကဃုဒၣ်ကျဲဒီး ကျဲကအီထီၣ်လၢထံဂုၤကီၢ်ဂၤသ့ၣ်တဖၣ်ကလဲၤမၤသကိးတၢ်လၢအဝဲသ့ၣ်အဂီၢ်နီၤ. ကလဲၤမၤဝဲဒၣ်မုၢ်ကျိၤဝဲၤကွာ်လၢအဝဲသ့ၣ်ထံကီၢ်, ဒီးခဲအံၤန့ၣ် အါတက့ၢ်မုၢ်ကျိၤဝဲၤကွာ်လီၤ. နထံကီၢ်န့ၣ် မုၢ်ကျိၤဝဲၤကွာ်မ့ၢ်ဂ့ၤန့ၣ်နီၤ ထံကီၢ်န့ၣ်လဲၤထီၣ်လဲၤထီၣ်လီၤ. အဃိသတးန့ၣ် ဆူညါဆူညါန့ၣ် ပကထံၣ်ဘၣ်ဝဲဒၣ် စူဒၣ်သ့ၣ် international ကၠိဖိကဟဲထီၣ်ကၠိလၢဖဲအံၤဒီဒူၣ်မ့ၢ်နီၤ. ဘၣ်မနုၤဃိလဲၣ် နကွၢ်စးထံကီၢ်လၢအလဲၤထီၣ်လဲၤထီၣ်သ့ၣ်နီၤ Nigeria နီၤ လၢအဝဲန့ၣ် ကီၢ် Africa န့ၣ် Nigeria ကၠိဖိသ့ၣ်ဟဲထီၣ်ကၠိလၢအမဲရကၤအါမးနီၤ. ဒ်န့ၣ်အသိး Ethiopia နီၤ ဟဲထီၣ်ကၠိအါမး ဒီးအဝဲန့ၣ် Taiwan သ့ၣ်ဟဲထီၣ်ကၠိအါမးနီၤ. ဒီးတရူးသ့ၣ်နီၤ လၢကီၤလၤသူကီၢ်သ့ၣ်ဟဲထီၣ်ကၠိသ့ၣ်အိၣ်နီၤ. ဘျီဒ်န့ၣ် Nepal သ့ၣ်နီၤ ဒီဒူၣ်နီၤ. လၢကီၢ်ပယီၤန့ၣ် တထံၣ်အါဒံးဘၣ်. ကီၢ်ပယီၤန့ၣ် လၢဒ်သိးပှၤလၢဟဲအိၣ်ဖဲသ့ၣ်တဖၣ်အိၣ်မး နာ်က့လၢ international ကၠိဖိန့ၣ်အီၤဒ်န့ၣ် တထံၣ်အါသ့ထဲန့ၣ်ဒံးဘၣ်မ့ၢ်နီၤ. Okay နီၤ အဝဲ Korea နာ်က့ဟဲထီၣ်ကၠိအါက့နီၤ. Okay အဝဲန့ၣ်မ့ၢ်ဒၣ်တၢ်ကစီၣ်တၢတခါ ဒီးပကလဲၤဒၣ်တၢ်ကစီၣ်ခံခါတခါလၢ WHO ပာ်ဖျါထီၣ်ဝဲဒၣ် coronavirus တၢ်ဆါနီၤ. ခဲအံၤန့ၣ် လီၤပျံၤအါထီၣ်အဂ့ၢ် ဘၣ်မနုၤဃိလဲၣ် လၢကီၢ်ယူရပၤတပၤန့ၣ်နီၤ လၢပှၤမၤဒၣ် lockdown န့ၣ် တၢ်ဆါလီၤကယၤလံ ခဲအံၤန့ၣ်နီၤ ထံကီၢ်အါဘ့ၣ်န့ၣ် တၢ်ဆါက့ၤထီၣ်က့ၤဝဲအါမးအဃိသတးန့ၣ် ပကတဲဘၣ်ဃးဝဲဒၣ်နီၤ COVID-19 pandemic နီၤ တၢ်ဆါတသရိာ်အဂ့ၢ်တစဲးအဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတက့ၢ်နီၤ. တၢ်ဘျုးတဘၣ်သးပ့ၤနီၣ် subscribe ဒ်ယ thumbs up ဒီးကွဲးလီၤ comment န့ၣ်တက့ၢ်နီၤ.